တၢ်ဆိပဆၢဂ့ၤဆၢဝါလိာ်ပသးလၢ Merry Christmas to you all. တၢ်ဘျုးနီၣ်, တၢ်ဆိန့ၣ် ပသးခုစံးဘျုးစံးဖှိၣ်ဘၣ်ဝဲဒၣ် ကစၢ်ယွၤအဘျုးအဖှိၣ်ဒိၣ်မးလၢတၢ်ခဲလၢာ်အဖီခိၣ်လီၤ. ဒီးယနီၢ်ကစၢ်ဒၣ်ယဲန့ၣ် ယရ့လိာ်ဘၣ်ထွဲလိာ်ယသးဒီးပမိၢ်စီၤထံသီခရံာ်တၢ်အိၣ်ဖှိၣ်န့ၣ် ဟ့ၣ်ယၤသးအဂံၢ်အဘါ, ဟ့ၣ်ယၤတၢ်မၤလိအါမးလၢ ယသးသမူဒၣ်လဲာ်ခါဆူညါလၢတၢ်သးခုကစီၣ်တၢ်ဖံးတၢ်မၤအပူၤ, အဃိသတးဒီးန့ၣ် ယစံးဘျုးစံးဖှိၣ်ဘၣ်ဝဲဒၣ် ပမိၢ်စီၤထံသီ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, သူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ, တုၤလီၤလၢဖိဆံးကတၢၢ်တဂၤဒၣ်လဲာ်န့ၣ်နီၣ်, ယစံးဘျုးစံးဖှိၣ်ဘၣ်သုလၢသူၣ်ဒီဖျၢၣ်သးဒီဖျၢၣ်န့ၣ်လီၤ. ဒီးယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ခွဲးတၢ်ယာ်လၢ ယဘၣ်စံးဘၣ်ကတိၤဝဲဒၣ် ကစၢ်ယွၤအကလုၢ်ကထါအဆၢကတီၢ်, ဒီးတလါညါအံၤဒ်အမ့ၢ်ဝဲဒၣ် လါခရံာ်အိၣ်ဖျဲၣ်အလါအသိးန့ၣ်, ယဃုဝဲဒၣ်လံာ်စီဆှံလၢအဘၣ်ထွဲဒီး ခရံာ်အိၣ်ဖျဲၣ်အီၤနီၣ်, ဖဲန့ၣ်အဆၢကတီၢ်န့ၣ် ယထံၣ်ဝဲဒၣ်လံာ်စီဆှံတဒ့လၢအဟ့ၣ်ယၤသးအတၢ်ဂံၢ်တၢ်ဘါ, လၢအမ့ၢ်ဝဲဒၣ် လံာ်မၤတၢ်အဆၢဒိၣ် 9 အဆၢဖိ 6, လံာ်မၤတၢ်အဆၢဒိၣ် 9 အဆၢဖိ 6 ဖုနုာ်န့ၣ် ကစၢ်ယွၤကိးထီၣ်ဝဲဒၣ်စီၤစီလူး လၢတၢ်မ့ၢ်စ့ၢ်အကျဲအဆၢကတီၢ်န့ၣ်, စီၤစီလူးသံကွၢ်ဒၣ် ကစၢ်ဧၢ, ယဘၣ်မၤဒ်လဲၣ်. ကစၢ်ဧၢ, ယဘၣ်မၤဒ်လဲၣ်. ဖဲန့ၣ်အဆၢကတီၢ်န့ၣ် ကစၢ်ယွၤစံးဘၣ်အီၤလၢ ဂဲၤဆၢထၢၣ်ဒီးလဲၤနုာ်ဆူဝ့ၢ်ပူၤတက့ၢ်. ဒီးနဘၣ်မၤတၢ်မနုၤတၢ်မနုၤလဲၣ်, တၢ်ကစံးဘၣ်နၤလီၤ. အဃိသတးဒီးန့ၣ် မုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်, ဒ်မူဒါခွဲးယာ်လီၤဘၣ်ယၤအသိးန့ၣ်, ယကမၤလၢမၤပှဲၤယဲအဂ့ၤကတၢၢ်လီၤ. ဘၣ်ဆၣ်သနာ်က့ ပှၤလၢကဒုးစံးဒုးကတိၤယၤန့ၣ် ကမ့ၢ်ဝဲဒၣ်ကစၢ်ယွၤန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ထဲလၢယတၢ်ကူၣ်သ့, ထဲလၢယတၢ်သ့ၣ်ညါ, ထဲလၢယဂံၢ်ယဘါန့ၣ် ယကတဲကစၢ်ယွၤအကလုၢ်ကထါန့ၣ် တဒူၣ်လီၤတထီၣ်ဘးဘၣ်. မ့ၢ်အဂ့ၢ်ဒ်လဲၣ်, ကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢအဒိၣ်အယိာ်အဃိန့ၣ်လီၤ. ဒီးဒ်ပပၢ်တၢ်အိၣ်ဖှိၣ်သရၣ် အဝဲဖးဖျါထီၣ်ဝဲဒၣ်လံာ်စီဆှံအသိးန့ၣ်, ယဃုထၢထီၣ်ဝဲဒၣ်တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ်ခရံာ်အိၣ်ဖျဲၣ်, ခရံာ်အိၣ်ဖျဲၣ် တၢ်ဂ့ၢ်န့ၣ်မ့ၢ်ဒၣ်တၢ်ယိယိဖိလီၤ. ဒီးပကနၢ်ဟူဘၣ်ဝဲဒၣ်နီၣ်, တလါညါအံၤဒ်အမ့ၢ်လါခရံာ်အိၣ်ဖျဲၣ်အလါအသိးန့ၣ် ပကနၢ်ဟူဘၣ်ဝဲဒၣ်ခရံာ်အိၣ်ဖျဲၣ်တၢ်ကစီၣ်န့ၣ် အကလုာ်အကလုာ်လီၤ. ဒီးမုၢ်ဂီၤဒီးဆၢကတီၢ်ညါအံၤနီၣ် ပသ့ၣ်ညါဘၣ်လီၤ. ပှၤလၢပကြၢးအဲၣ်ဒိးအီၤတဂၤ, ပှၤလၢပကြၢးပာ်ဒိၣ်အီၤတဂၤန့ၣ် အိၣ်ဖျဲၣ်လံလၢပဂီၢ်လံနီၣ်. လံာ်ဖံလံးပံးအဆၢဒိၣ် 2 အဆၢဖိ 7 န့ၣ် စံးဝဲစံးဘၣ်ပှၤလၢ ဘၣ်ဆၣ်ဒီးညိကွံာ်အလၤကပီၤ, ဒီးလိၣ်ထီၣ်အသးလၢပှၤကညီ, ဒီးဒိးန့ၢ်ကုၢ်အဂ့ၢ်အဂီၢ်လီၤ. ပမ့ၢ်ကွၢ်ဝဲဒၣ်လံာ်စီဆှံတတီၤအံၤအဖီခိၣ်န့ၣ်, စီၤပၤတဂၤလၢကညိကွံာ်အလၤကပီၤ, ဒီးကလိၣ်ထီၣ်အသးလၢပှၤကညီ, ဒီးကဟံးန့ၢ်ဝဲဒၣ်ကုၢ်အဂ့ၢ်အဂီၢ်န့ၣ် ကမ့ၢ်ဝဲဒၣ်တၢ်ကီဖးဒိၣ်တမံၤ. တၢ်ကွဲးန့ၣ်ပာ်ဖျါဝဲဒၣ်လၢ ကီၢ်အဲကလံးအစီၤပၤအဲၣ်တဝၢန့ၣ် ဒ်သိးအကဟံးန့ၢ်ဝဲဒၣ် ပှၤပဒီၣ်မုၢ်ဖိအဂီၢ်န့ၣ် ညိကွံာ်ဝဲဒၣ်စီၤပၤလီၤ. ဒ်န့ၣ်အသိးလၢပကစၢ်ယ့ၣ်ၡူးခရံာ်လၢ အအဲၣ်ပှၤ, ဒီးအညိကွံာ်အလၤကပီၤ, ဒီးအအုၣ်က့ၤခီၣ်က့ၤပှၤတဂၤအံၤ, ဒ်သိးအကဖီၣ်န့ၢ်ဝဲဒၣ် ပဝဲပှၤကူပှၤကညီသ့ၣ်တဖၣ်, ဒီးကဆှၢဝဲဒၣ်ပဝဲသ့ၣ်တဖၣ်လၢတၢ်မူအထူအယိာ်န့ၣ်လီၤ. တုၤမ့ၢ်ပစံးလၢကုၢ်လံန့ၣ်, ကုၢ်န့ၣ်အပဒီၣ်ဖုၣ်ဒိၣ်န့ၢ်ဒံး တၢ်ခ့တၢ်ပှၤအတၢ်မၤဒံး အသးသမူစ့ၢ်ကီးန့ၣ်အိၣ်ဒၣ်လၢအကစၢ်အစုပူၤလီၤ. အကစၢ်မ့ၢ်မၢအီၤတမံၤလၢ်လၢ်စ့ၢ်ကီး အဝဲကဘၣ်မၤဝဲ, တၢ်မၤသံအီၤဒၣ်လဲာ်န့ၣ် တၢ်တပာ်အီၤတၢ်နီတမံၤဘၣ်. ဒီးဒ်ယိၤဟၣ်ဆၢဒိၣ် 3 အဆၢဖိ 16 န့ၣ် ပာ်ဖျါထီၣ်ဝဲဒၣ်အသိးလီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်န့ၣ်, အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. အဃိသတးဒီးတနံၤအံၤတဂီၤအံၤ, ပဝဲကိးဒံနီၢ်ဂၤဒဲး ပကထံၣ်မှံသကိးကစၢ်ယွၤအတၢ်အဲၣ်န့ၣ်တက့ၢ်. ဒီးပကဘၣ်တူၢ်လိာ်, ဒီးပကဘၣ်အၢၣ်လီၤစ့ၢ်ကီး, ကစၢ်ယွၤအိၣ်ဖျဲၣ်ထီၣ်လၢပဂီၢ် ဒ်သိးပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤတၢ်မူအထူအယိာ်န့ၣ်, တမ့ၢ်လၢပဘူၣ်ဂ့ၢ်ပတီၢ်ဘၣ်အဃိဘၣ်. တမ့ၢ်လၢတၢ်ဘၣ်စၢၣ်ဘၣ်တီၢ်ဘၣ်န့ၣ် ပကဘၣ်တူၢ်လိာ်ဝဲဒၣ်န့ၣ်လီၤ. တဘျီတခီၣ်ပဝဲနၤယၤသ့ၣ်တဖၣ်န့ၣ်, ပမၤဘၣ်ဝဲဒၣ်ခရံာ်အိၣ်ဖျဲၣ်ဒ်သိးလုၢ်လၢ်တမံၤအသိးန့ၣ်လီၤ. အဃိသတးဒီးဒ်တၢ်ဂ့ၢ်စံးဘၣ်ပှၤလၢခရံာ်အိၣ်ဖျဲၣ်အသိးန့ၣ်, ပကမၤလိသကိးဝဲဒၣ်တၢ်ဂ့ၢ်ထဲခံဘီပူၤန့ၣ်လီၤ. တၢ်ဂ့ၢ်တၢတဘီန့ၣ်နီၤ ပကတူၢ်လိာ်ခရံာ်လၢပသးကံၢ်ပူၤဒီး ပကဘူၣ်ထီၣ်ဘါထီၣ်အီၤ, ပကတူၢ်လိာ်ခရံာ်လၢပသးပူၤဒီး ပကဘူၣ်ထီၣ်ဘါထီၣ်အီၤ, တၢ်လၢတၢ်ဘူၣ်ထီၣ်ဘါထီၣ်ယွၤလၢသူၣ်လၢသးန့ၣ်နီၤ မ့ၢ်တၢ်တမံၤလၢအမၤလၢမၤပှဲၤဝဲဒၣ် ပဝဲပှၤကူပှၤကညီသ့ၣ်တဖၣ်အတၢ်အိၣ်မူအခီပညီ တုၤမ့ၢ်ပပာ်ဖျါထီၣ်တၢ်ဘူၣ်ထီၣ်ဘါထီၣ်ယွၤလၢသူၣ်လၢသးန့ၣ် ပှၤကထံၣ်ဘၣ်ဝဲဒၣ် ပတၢ်စူၢ်ယွၤ, ပတၢ်နာ်ယွၤ, ပတၢ်ယူးယီၣ်ပာ်ကဲယွၤ. သရၣ်တဂၤအဝဲတဲဝဲဒၣ်လၢ ခရံာ်အိၣ်ဖျဲၣ်တၢ်ဘူၣ်တၢ်ဘါအဆၢကတီၢ်န့ၣ် ပှၤမ့ၢ်ဟဲဘါယွၤမ့ၢ်အိၣ်အဂၤ 10 န့ၣ်, အဂၤ 10 အကျါယဲၢ်ဂၤန့ၣ် သုးဘူးဒၣ်အသးဆူတၢ်အီၣ်တၢ်အီ, သုးဘူးဒၣ်အသးဆူလၢတၢ်လိာ်ခိၣ်လိာ်ကွဲ တၢ်သူၣ်ဖှံသးညီန့ၣ်လီၤ. အဃိသတးန့ၣ် ပဘၣ်သ့ၣ်ညါလၢ တၢ်ဘူၣ်ထီၣ်ဘါထီၣ်ယွၤန့ၣ် ဘၣ်တမ့ၢ်တၢ်မၤမုာ်ပသးဘၣ်. လက်ဆွပြဖို့လည်း မဟုတ်ဘူး. ဒီးတမ့ၢ်လၢပကပာ်ဖျါထီၣ်စ့ၢ်ကီးပသးလၢ နမ့ၢ်မတၤ ယမ့ၢ်မတၤစ့ၢ်ကီးဘၣ်. ဒီးပှၤမၢကူဖိသ့ၣ်တဖၣ် ဖဲလၢအဝဲသ့ၣ်ထံၣ်ဘၣ်ဝဲဒၣ် စးလီၤလါတဖျၢၣ်ဒီး အဝဲသ့ၣ်ထိၣ်ကွၢ်ဒွါကွၢ်ဝဲဒၣ်အဆၢကတီၢ်န့ၣ် အဝဲသ့ၣ်အတၢ်ကူၣ်ဘၣ်ကူၣ်သ့, အဝဲသ့ၣ်အတၢ်ထံၣ်ဆှၢအဝဲသ့ၣ်လၢကလဲၤဘူၣ်ထီၣ်ဘါထီၣ်ဝဲဒၣ်ဖိသၣ်ယ့ၣ်ၡူးခရံာ်လီၤ. အဝဲပှၤမၢကူဖိသ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢ ကလဲၤဘူၣ်ထီၣ်ဘါထီၣ်ဝဲဒၣ် ကလဲၤတူၢ်လိာ်ဘၣ်ဝဲဒၣ်ဖိသၣ်ယ့ၣ်ၡူးခရံာ်လၢ စီၤပၤဟ့းရိာ်အနီပူၤ, ဘၣ်ဆၣ်သနာ်က့ တထံၣ်န့ၢ်ဘၣ်ဝဲဒၣ်ဖိသၣ်ယ့ၣ်ၡူးန့ၣ် အိၣ်ဖျဲၣ်ထီၣ်လၢ စီၤပၤဟ့းရိာ်အနီပူၤဘၣ်. အဃိသတးဒီးန့ၣ် ပသုတဆိကမိၣ်လၢ ပကတူၢ်လိာ်ကစၢ်ခရံာ်လၢပဟံၣ်ပူၤတဂ့ၤ, ပသုတဆိကမိၣ်လၢ ပကတူၢ်လိာ်ကစၢ်ခရံာ်လၢသရိာ်ပူၤတၢ်လုၢ်ဟံၣ်အပူၤတဂ့ၤနီၤ. ဒီးပကမၤလိဝဲဒၣ် လံာ်လူၤကၣ်အဆၢဒိၣ် 2 အဆၢဖိ 25, 31 န့ၣ် ပကထံၣ်ဘၣ်ဝဲဒၣ် စီၤၡူးမ့ၣ်အိၣ်. စီၤၡူးမ့ၣ်အိၣ်န့ၣ် အဝဲမ့ၢ်ပှၤတဂၤလၢအိၣ်ဝဲဒၣ်လၢတၢ်လုၢ်ဟံၣ်အပူၤ, အဝဲမ့ၢ်ဝဲဒၣ်ပှၤတီပှၤလိၤဒီး ပှၤလၢအယူးယီၣ်ယွၤ ဒီးကွၢ်လၢ်ဝဲဒၣ်အံၣ်စရ့လးတၢ်မုာ်တၢ်ခုၣ်အကျဲ, ဒီးအဝဲစ့ၢ်ကီးသးစီဆှံအိၣ်လၢအပူၤ, ဖဲလၢကစၢ်ယ့ၣ်ၡူးခရံာ် အမိၢ်အပၢ်သ့ၣ်တဖၣ်ဟဲစိာ်ဝဲဒၣ်ကစၢ်ယ့ၣ်ၡူးခရံာ်လၢတၢ်လုၢ်ဟံၣ်ပူၤအဆၢကတီၢ်န့ၣ် စီၤၡူးမ့ၣ်အိၣ်န့ၣ် သးစီဆှံဒုးနဲၣ်အီၤလၢ ဖိသၣ်ယ့ၣ်ၡူးန့ၣ်ဒီး မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်. ဒီးပမ့ၢ်ကွၢ်လၢအဆၢဖိ 29 ဖုနုာ်န့ၣ် ခဲကနံၣ်အံၤ ဘျးနခ့နပှၤယၤအံၤမုာ်မုာ်တက့ၢ်. အဂ့ၢ်ဒ်အံၤ, ယမဲာ်ထံၣ်ဘၣ်နတၢ်အုၣ်က့ၤခီၣ်က့ၤလံ. စီၤၡူးမ့ၣ်အိၣ်န့ၣ် အဝဲမ့ၢ်ပှၤတဂၤလၢအတူၢ်လိာ်ဝဲဒၣ်ခရံာ်လၢအသးကံၢ်ပူၤအဃိသတးဒီး ဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤန့ၣ်လီၤ. အဃိသတးဒီး မ်ပကမ့ၢ်သကိးပှၤသ့ၣ်တဖၣ်လၢ တူၢ်လိာ်သကိးကစၢ်ခရံာ်လၢပသူၣ်က့ၣ်သးလဲအပူၤ ဒ်သိးပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ်တက့ၢ်. ဒီးတဘျီတခီၣ်န့ၣ် ပတၢ်ဘူၣ်ထီၣ်ဘါထီၣ်ယွၤအပူၤ ပတၢ်တူၢ်လိာ်ဝဲဒၣ်ကစၢ်ခရံာ်အပူၤန့ၣ်တဘျီဃီ ပတၢ်ပာ်သူၣ်ပာ်သးလၢအကမၣ်သ့ၣ်တဖၣ်န့ၣ် ဟဲအိၣ်ထီၣ်ဝဲဒၣ်သ့ ပဘၣ်ပလီၢ်စ့ၢ်ကီးပသး. တဘျီတခီၣ်စ့ၢ်ကီး လါခရံာ်အိၣ်ဖျဲၣ်အလါဒ်သိးအံၤန့ၣ် ပမၤကမၣ်ဘၣ်ဝဲဒၣ်ပှၤအစံးကတၢၢ်လၢပသိပကျါသ့, ဒ်ယွၤအဖိခွါအိၣ်အလီၢ်မုၣ်ကီၤလံၢ်ဆၢထၢၣ်ဝဲဒၣ်အသိးန့ၣ် ပကဘၣ်ပာ်သူၣ်ပာ်သးလၢတၢ်ဂ့ၢ်တခါအံၤ. ဘၣ်မနုၤအဃိသတးလၢ ယဘၣ်တဲလၢ ပမၤကမၣ်ဝဲဒၣ်ခရံာ်အိၣ်ဖျဲၣ်အတၢ်ပာ်သူၣ်ပာ်သးသ့လဲၣ်န့ၣ်, တဘျီခါ ပမၤဝဲဒၣ်ခရံာ်အိၣ်ဖျဲၣ်လၢသဝီတဖျၢၣ်ဝဲနီၤ, ယၤလၢအညါတဂၤန့ၣ် ပအိၣ်လၢပဘူးလီၢ်ခွဲးလီၤဝဲဒၣ်မ့ၢ်အလီၢ်, ဖဲန့ၣ်အဆၢကတီၢ်န့ၣ် ပှၤအီၣ်မ့ၢ်ဝံၤလၢာ်အံၤနီၤ, အိၣ်ဒံးဒၣ်လၢတဝာ်ဖိလီၤ. ဖဲန့ၣ်အဆၢကတီၢ်န့ၣ် ဖိသၣ်ဖိတဂၤန့ၣ် ဟဲလၢပအိၣ်, ဒီးအစုဒ့လိၤန့ၣ် အသိဃာ်ဝဲဒၣ်သ့ၣ်ယံာ်ကွ့ဒီဒူၣ်ဝဲနီၤ, ဖဲန့ၣ်အဝဲဟံးဒၣ်မ့ၢ်လၢခီဝဲဒ်သိး ကဟဲခွဲးဒၣ်မ့ၢ်လၢပအိၣ်အဆၢကတီၢ်န့ၣ် အညါတဂၤန့ၣ်တဲလီၤဝဲဒၣ်လၢ နစုဒ့လိၤန့ၣ် နသိဃာ်သ့ၣ်ယံာ်ကွ့သ့ၣ်တဖၣ်န့ၣ် ဘၣ်အၢဘၣ်သီ, သုနၢအုၣ်သုနၢသုးဒဲး, က့ၤက့ၤက့ၤ လုၢ်ထံလုၢ်နိ မၤကဆှဲကဆှီသုသးဝံၣ်မးဟဲအီၣ်မ့ၢ်ဒဲး. ဖဲန့ၣ်အဆၢကတီၢ်န့ၣ် ဖိသၣ်ဖိတဂၤန့ၣ် အပာ်ဒိးဝဲဒၣ်လ့ခီဒီးအက့ၤဃ့ၢ်ဝဲ တၢ်မၤအသးတခါအံၤ ယထံၣ်မှံအီၤတဘျီတဘျီဝဲနီၤ, ဖဲလၢခရံာ်အိၣ်ဖျဲၣ်အဆၢကတီၢ်, အဃိသတးန့ၣ် ပကဘၣ်ပာ်သူၣ်ပာ်သးသကိး, ဒ်သိးပဘူၣ်ထီၣ်ဘါထီၣ်ကစၢ်ယွၤ ပတၢ်တူၢ်လိာ်ခရံာ်အိၣ်ဖျဲၣ် ဒ်သိးပတၢ်ပာ်သူၣ်ပာ်သးအသုတကမၣ်တဂ့ၤအဂီၢ်, ဒ်သိးပမိၣ်တမၤကမၣ်ဘၣ်ပှၤအစံးကတၢၢ်လၢပသိပကျါတဂ့ၤအဂီၢ်န့ၣ် ပကပာ်သူၣ်ပာ်သးသကိးန့ၣ်တက့ၢ်. ဒ်လံာ်မးသဲအဆၢဒိၣ် 25 အဆၢဖိ 40 န့ၣ် ပာ်ဖျါဝဲဒၣ်လၢ ဒီးစီၤပၤကစံးဆၢတၢ်ဒီးစံးဘၣ်အီၤ, ယစံးဘၣ်တဲဘၣ်သုတီတီအံၤ, မ့ၢ်သုမၤပှၤအဆံးကတၢၢ်တဂၤလၢ ယဒီပုၢ်ဝဲၢ်အကျါဒီး မ့ၢ်သုမၤယၤလီၤ. အဃိသတးဒီး တလါညါအံၤ ဒ်အမ့ၢ်ဝဲဒၣ် ပကစၢ်ယ့ၣ်ၡူးခရံာ် ဟဲလီၤအုၣ်က့ၤခီၣ်က့ၤပှၤအသိးန့ၣ် ပကဘူၣ်ထီၣ်ဘါထီၣ်အီၤလၢလၢသူၣ်လၢသး, ပကတူၢ်လိာ်သကိးအီၤလၢလၢသူၣ်လၢသး, ဒီးပကပာ်စ့ၢ်ကီး ပတၢ်ပာ်သူၣ်ပာ်သးလၢအဘၣ်, ဒီးပကမၤဘျုးမၤဖှိၣ်သကိး ပှၤအဆံးကတၢၢ်လၢပသိပကျါန့ၣ်တက့ၢ်. တၢ်နီၤဖးခံဘီတဘီန့ၣ် ခရံာ်အိၣ်ဖျဲၣ်မုၢ်နံၤန့ၣ် မ့ၢ်ဝဲဒၣ် တၢ်ပာ်စီဆှံထီၣ်သးမုၢ်နံၤ, တၢ်ပာ်စီဆှံထီၣ်သးမုၢ်နံၤ, ယနာ်လၢ မိၢ်ပၢ်ခိၣ်နၢ်ဒီပုၢ်ဒီဝဲၢ်တနီၤနီၤဒုး ခရံာ်အိၣ်ဖျဲၣ်လါဒ်သိးအံၤ ကပာ်စီဆှံထီၣ်သးန့ၣ်ကအိၣ်ဝဲဒၣ်လီၤ. ဒီးခရံာ်အိၣ်ဖျဲၣ်န့ၣ် မ့ၢ်ဝဲဒၣ်တၢ်ကဘီၣ်လၢ ပှၤလၢအအိၣ်လၢတၢ်ခံးကျါသ့ၣ်တဖၣ်အဂီၢ်, မုၢ်မဆါတနံၤအံၤ တၢ်မၤအသးသ့ၣ်တဖၣ်အဖီခိၣ်န့ၣ် ပဒီပုၢ်ဝဲၢ်လၢတအၢၣ်လီၤတူၢ်လိာ်ဒ်ကစၢ်ခရံာ်သ့ၣ်တဖၣ်န့ၣ် တဲဝဲဒၣ်လၢ ကမ္ဘာပေါ်မှာ ဘုရားမရှိဘူးတဲ့, ရှိတဲ့ဘုရားလည်း မကောင်းဘူးတဲ့. အဃိသတးန့ၣ် ပဘၣ်ပာ်သူၣ်ပာ်သးလၢတၢ်ဂ့ၢ်တခါညါအံၤအဖီခိၣ် ဒီးဖးဘၣ်ဝဲဒၣ်တၢ်ကွဲးတဘ့ၣ်ဝဲနီၤ, မုၢ်မဆါတနံၤအံၤ ကစၢ်ယွၤဃုထံၣ်ဝဲဒၣ် ပှၤလၢအပာ်စီဆှံထီၣ်အသးသ့ၣ်တဖၣ် ကျိၣ်စ့တၢ်ထူးတၢ်တီၤ တၢ်လိၣ်တၢ်လၤသ့ၣ်တဖၣ်န့ၣ် မၤဟူးမၤဂဲၤဝဲဒၣ်ကစၢ်ယွၤအသးတန့ၢ်ဘၣ်. မၤဟူးမၤဂဲၤစ့ၢ်ကီးကစၢ်ယွၤအသးတသ့ဘၣ်. အဃိသတးဒီး ဖဲလၢပဘူၣ်သကိး ဖဲလၢပကၠိဝဲနီၤ ပအိၣ်စ့ၢ်ကီးလၢတၢ်ဘူၣ်သကိးဘါသကိးယွၤအဆၢကတီၢ်န့ၣ် ပမိၢ်တဂၤဝဲဟ့ၣ်ဂံၢ်ဟ့ၣ်ဘါပှၤလၢ ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်မ့ၢ်ဂ့ၤ, ပဝဲလၢအမၤဝဲဒၣ်ယွၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ပကဘၣ်အိၣ်ဒီးတၢ်ပာ်စီဆှံထီၣ်သး, ပကဘၣ်အိၣ်ဒီးတၢ်ထုကဖၣ်. တၢ်ပာ်စီဆှံထီၣ်သး တၢ်ထုကဖၣ်မ့ၢ်တအိၣ်န့ၣ် ကစၢ်ခရံာ်အဘီအမုၢ်န့ၣ် အစုအခီၣ်ကစၢ် အဃိသတးဒီးန့ၣ် ပဝဲပှၤခရံာ်ဖိသ့ၣ်တဖၣ် ဒ်ခရံာ်ဘီမုၢ်ကဒိၣ်ထီၣ်လဲၢ်ထီထီၣ်အသိးန့ၣ် မူဒါအိၣ်စ့ၢ်ကီးလၢပစုပူၤ လၢပကပာ်စီဆှံထီၣ်ပသးလၢယွၤအဂီၢ်န့ၣ်လီၤ. ဒီးတၢ်ပာ်စီဆှံထီၣ်သးစ့ၢ်ကီးန့ၣ် မ့ၢ်စ့ၢ်ကီးတၢ်တမံၤလၢပအိၣ်ကတဲာ်ကတီၤစ့ၢ်ကီးပသးလၢဒူသဝီမုၢ်တနံၤအဂီၢ် ခီဖျိလၢပတၢ်ပာ်စီဆှံထီၣ်ပသးတအိၣ် ပတၢ်ကတဲာ်ကတီၤလိာ်သးတအိၣ်အဃိသတးဒီး မုၢ်မဆါတနံၤအံၤ တၢ်မၤအသးသ့ၣ်တဖၣ်အဖီခိၣ်န့ၣ် ပထံၣ်ဘၣ်ဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကဒံကဒါဝဲနီၤ, တၢ်အိၣ်ဂၢၢ်ဆိးကျၢၤအလီၢ်န့ၣ် ဃုဝဲဒၣ်တဘၣ်ဘၣ်. အဃိသတးဒီး ဒ်ယတဲတ့ၢ်လံလၢမၢကၢၢ်အသိးန့ၣ် ခရံာ်အိၣ်ဖျဲၣ်န့ၣ်မ့ၢ်ဝဲဒၣ်တၢ်ကဘီၣ်လၢ ပှၤခံးကျါသ့ၣ်တဖၣ်အဂီၢ်အသိးန့ၣ် မ်ပကကဲထီၣ်သကိးတၢ်ကဘီၣ်လၢပှၤခံးဖိသ့ၣ်တဖၣ်အဂီၢ်န့ၣ်တက့ၢ်နီၤ. အဃိသတးဒီးန့ၣ် မုၢ်မဆါတနံၤအံၤနီၤ ပကပာ်စီဆှံထီၣ်ပသး, ပကဘါထုကဖၣ်ဒီး ပကဆၢဂ့ၤဆၢဝါဘၣ် ပဒီပုၢ်ဝဲၢ်လၢ တစူၢ်က့ၤနာ်က့ၤဒ်ကစၢ်ယ့ၣ်ၡူးခရံာ်သ့ၣ်တဖၣ်, ဒ်သိးကထံၣ်န့ၢ်ဘၣ်ဝဲဒၣ်ယွၤတၢ်အုၣ်က့ၤခီၣ်က့ၤန့ၣ်တက့ၢ်နီၤ. ဒီးပထံၣ်ဘၣ်ဝဲဒၣ်ပမိၢ်စီၤထံသီခရံာ်တၢ်အိၣ်ဖှိၣ်လီၤ. ဖဲလၢလါဒံၣ်စ့ဘၢၣ် 25 သီန့ၣ် အိၣ်စ့ၢ်ကီးဒီးတၢ်ဘူၣ်ထီၣ်ဘါထီၣ်ယွၤလီၤ. ဒီးပထံၣ်ဘၣ်ဝဲဒၣ် ပဒီပုၢ်ဝဲၢ်လၢတအၢၣ်လီၤတူၢ်လိာ်ဒ်ကစၢ်ခရံာ်သ့ၣ်တဖၣ်, အဝဲသ့ၣ်ဟဲ ဒီးဘူၣ်သကိးဘါသကိးယွၤ, တကးဒံးဘၣ်ဟ့ၣ်ထီၣ်ဒ် တၢ်မၤလၤကပီၤကစၢ်ယွၤခီဖျိတၢ်ဂဲၤကလံၤသ့ၣ်တဖၣ်, ပထံၣ်ဘၣ်ဒီးပသးခုဘၣ်လီၤ. ယနီၢ်ကစၢ်ဒၣ်ယဲ ယမ့ၢ်သးခုထဲထဲန့ၣ်ညါန့ၣ်နီၤ, ကစၢ်ယွၤလၢအအိၣ်လၢမူခိၣ်တဂၤအံၤကသးခုထဲလဲၣ်. အဃိသတးမုၢ်မဆါတနံၤအံၤ ပကဟ့ၣ်သကိးတၢ်ဆၢကတီၢ်လၢ တၢ်ပာ်စီဆှံသး ဘါထုကဖၣ်လၢခရံာ်ဘီမုၢ်ကဒိၣ်ထီၣ်လဲၢ်ထီထီၣ်အဂီၢ်န့ၣ်တက့ၢ်နီၤ. ပှၤမၢကူဖိသ့ၣ်တဖၣ် ဖဲလၢအဝဲသ့ၣ် လဲၤဘူၣ်ထီၣ်ဘါထီၣ်ဝဲဒၣ်ကစၢ်ယ့ၣ်ၡူးခရံာ် လဲၤမၤလၤကပီၤဝဲဒၣ်ဖိသၣ်ယ့ၣ်ၡူးခရံာ်ဝံၤတကးဒံးဘၣ်, အဝဲသ့ၣ်ဟဲက့ၤဒီး စိာ်ဝဲဒၣ်တၢ်သးခုကစီၣ်, ရၤလီၤဝဲဒၣ်တၢ်သးခုကစီၣ်လၢ ပှၤကလုာ်ဂၤအကျါန့ၣ်လီၤ. အဃိသတးဒီး မ်ပကမ့ၢ်သကိး ပှၤမၢကူဖိသ့ၣ်တဖၣ်လၢ အရၤလီၤဝဲဒၣ်ကစၢ်ယွၤအတၢ်ကစီၣ်န့ၣ်တက့ၢ်နီၤ. တၢ်ကတိၤလၢခံဒ်သိးအံၤလီၤ. ဒီးဒ်ပယီၤဖိအတၢ်ကတိၤစံးဝဲအသိးလီၤ. ရှုပ်ထွေးတဲ့အချိန်မှာ အခွင့်အရေးရှိသည်ကို သတိပြုပါ။ တၢ်ဆၢကတီၢ်တၢ်မၤအသးသ့ၣ်တဖၣ်အဖီခိၣ်န့ၣ် ခရံာ်အိၣ်ဖျဲၣ်ထီၣ်လၢပဂီၢ်န့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်ဒိၣ်ဒိၣ်မုၢ်မုၢ်လၢ ပကဘၣ်ဃုထံၣ်ဝဲဒၣ်ယွၤအတၢ်အုၣ်က့ၤခီၣ်က့ၤလၢသူၣ်လၢသး ဒီးယအိၣ်တနံၤန့ၣ် ယဖိဟဲတဖျၢၣ် ဒီးယသကိးမုၣ်တဂၤကိးယၤဖိဝီ, ယတဲသုမၤခရံာ်အိၣ်ဖျဲၣ်ဝံၤလံဧါ, တဲမ့ၢ်ပမၤဝံၤလံဒီး, တဲဒၣ်ပမၤဒၣ်ခရံာ်အိၣ်ဖျဲၣ်လၢတၢ်ပစူၢ်ပတ့ၢ်အပူၤလီၤဒီး, ပမၤဒၣ်ခရံာ်အိၣ်ဖျဲၣ်လၢတၢ်ပစူၢ်ပတ့ၢ်အပူၤလီၤ. ယသံကွၢ်အီၤဘၣ်မနုၤဃိလဲၣ်တဲ တဘၣ်တၢ်နီတမံၤဘၣ်ဒီး, ပကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်လၢပဂီၢ် ဟ့ၣ်ပှၤတၢ်အုၣ်က့ၤခီၣ်က့ၤန့ၣ် တဟ့ၣ်ပှၤလၢတၢ်ပစူၢ်ပတ့ၢ်အပူၤဘၣ်, တအိၣ်ဖျဲၣ်ထီၣ်လၢပဂီၢ်တၢ်ပစူၢ်ပတ့ၢ်အပူၤဘၣ်. အဃိသတးဒီး ပမ့တမ့ၢ်ပှၤသ့ၣ်တဖၣ်လၢ ထိၣ်ဒွးတၢ်လၢဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ်ဒီး တူၢ်လိာ်ကစၢ်ယ့ၣ်ၡူးခရံာ်တဂ့ၤ, ဒ်ပမ့ၢ်ပှၤဟီၣ်ခိၣ်ဖိအသိးလီၤ, တၢ်ကိၢ်တၢ်ဂီၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးယနီၢ်ကစၢ်ဒၣ်ယဲ ဖဲလၢလါ December 16 သီအနံၤဂီၢ်ဘၣ်နီၤ, ဖဲလၢဟါခီကဘၣ်ဝဲဒၣ် 5 နၣ်ရံၣ် 6 နၣ်ရံၣ်အဆၢကတီၢ်, ဒီးယညါတဂၤအကိးယၤဖိဘီ အတဲပျးယၤတၢ်ဂ့ၢ်တၢ်ကျိၤသ့ၣ်တဖၣ်ဘၣ်နီၤ, မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအဟ့ၣ်ယၤ တၢ်သူၣ်ကိၢ်သးဂီၤ, တၢ်သူၣ်တမုာ်သးတမုာ်, ယသူၣ်အုးသးအုးဒုးဒၣ်လဲာ် ယစုယခီၣ်သ့ၣ်တဖၣ်လီၤစၢ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ် ယသးအိၣ်လၢ ယအဲၣ်ဒိးတဲပျးယတၢ်ကိၢ်တၢ်ဂီၤလၢ ပှၤကညီတဂၤဂၤဒ်သိး ကဒိကနၣ်စၢၤယၤဒီးကဟ့ၣ်ဂံၢ်ဟ့ၣ်ဘါစၢၤယၤဘၣ်နီၤ. ယဘၣ်တဲပျးယတၢ်ကိၢ်တၢ်ဂီၤလၢ ယသကိးဧါ ယဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီးန့ၣ် ယမဲာ်ဆှးတစဲးတစဲးဘၣ်နီၤ. ဖဲန့ၣ်အဆၢကတီၢ်န့ၣ် ယဒူထါလၢကစၢ်ယွၤအမဲာ်ညါ, ယတဲကစၢ်ဧၢနီၤ, ခရံာ်အိၣ်ဖျဲၣ်အလါဒ်သိးအံၤ ယအဲၣ်ဒိးတူၢ်လိာ်ယသး နတၢ်အိၣ်ဖျဲၣ်လၢတၢ်သူၣ်ခုသးခုအပူၤလီၤ. တဘၣ်ပျဲတၢ်သူၣ်ကိၢ်သးဂီၤသ့ၣ်တဖၣ်န့ၣ် ကအိၣ်လၢယသးကံၢ်ပူၤတဂ့ၤ. ယဘါယွၤဒီး ယမၤမုာ်ထီၣ်က့ၤယသးခီဖျိလၢ တၢ်ဖးကစၢ်ယွၤအကလုၢ်ကထါလံာ်စီဆှံဝဲနီၤ. ယမံဒီးယမံဒီးယမံ ယဖုးဘၣ်ယသး, ယဖုးဘၣ်ယသးအဆၢကတီၢ်န့ၣ် ကဘၣ်အံၤလၢ 12 နၣ်ရံၣ်ဘျဲၣ်အံၤဝဲနီၤ. ဖဲန့ၣ်အဆၢကတီၢ် ယတၢ်ဆိကမိၣ်လၢ ယတၢ်ဆိကမိၣ်နီၤ တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် နုာ်လီၤလၢယသးကံၢ်ပူၤတခါတခါ. ဖဲန့ၣ်အဆၢကတီၢ် ယစံၣ်ညီၣ်ဝဲ ယအိၣ်လဲထီၣ်ဝဲဒၣ်လံာ်စီဆှံဒီး ယဒိးရူဝဲဒၣ်ကစၢ်ယွၤအကလုၢ်ကထါလံာ်စီဆှံ ယတဲကစၢ်ဧၢနီၤ, တဘၣ်ဒိထံၣ်ယၤတၢ်ကိၢ်တၢ်ဂီၤတဂ့ၤ. ယတၢ်ကိၢ်တၢ်ဂီၤတခါညါအံၤန့ၣ် ယပာ်ထီၣ်ဒၣ်ဆူနအိၣ်လီၤ. နကမၤဖှံလီၤန့ၢ်ယတၢ်ကိၢ်တၢ်ဂီၤတခါအံၤတက့ၢ်နီၤ. ဒီးဒုးအီၤလၢ မုၢ်ခံနံၤတနံၤဝဲနီၤ, မုၢ်ခံနံၤတနံၤဘၣ် 2 နၣ်ရံၣ်ဘျဲၣ် ဖဲန့ၣ်အဆၢကတီၢ်ဝဲန့ၣ် ယအိၣ်ဒီးလၢဒီး ယဒိကနၣ်ဝဲဒၣ်တၢ်ကစီၣ်တယုၢ်နီၤ. တၢ်ကစီၣ်တယုၢ်အံၤ အဝဲဟ့ၣ်ဒီးယၤသးအတၢ်ဂံၢ်တၢ်ဘါ လၢတၢ်တဆိကမိၣ်အပူၤန့ၣ် ယတၢ်ကိၢ်တၢ်ဂီၤသ့ၣ်တဖၣ်န့ၣ် ဟါမၢ်ဝဲနီၤ. အဃိသတး ယစံးဘျုးစံးဖှိၣ်ကစၢ်ယွၤလၢ သးလၢအအိၣ်ဒီးတၢ်ကိၢ်တၢ်ဂီၤလၢအအိၣ်ဒီးယၤအံၤ အမၤဟါမၢ်န့ၢ်ယၤ. ဘၣ်ဆၣ်သနာ်က့ ဒ်ပမ့ၢ်ပှၤဟီၣ်ခိၣ်ဖိအသိးလီၤ. ဟီၣ်ခိၣ်န့ဆၢၣ်တၢ်ကိၢ်တၢ်ဂီၤဒုးကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်တၢ်သးဝံၣ်တယုၢ်စံးဘၣ်ပှၤအသိးလီၤ. တၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် ပကညိတ့ၢ်ကွံာ်လၢပလီၢ်ခံ တနံၤအံၤကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်လံလၢပဂီၢ်လံနီၤ. ဒီးပကထံၣ်ဘၣ်ဝဲဒၣ်လံာ်စီဆှံအပူၤစ့ၢ်ကီးန့ၣ်လီၤ. ဖဲလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်အဆၢကတီၢ်န့ၣ် ဝ့ၢ်ယရူၤၡလ့ၣ်ဒီတဝ့ၢ်ညါ ဃုာ်ဒီးစီၤပၤဟ့ရိာ်န့ၣ် အိၣ်ဒီးတၢ်သူၣ်ကိၢ်သးဂီၤသ့ၣ်တဖၣ်န့ၣ်လီၤ. ဒီးပမ့တမ့ၢ်ပှၤသ့ၣ်တဖၣ်လၢ ပမ့ၢ်တလီၤဂာ်ဒ်သိးစီၤပၤဟ့ရိာ် လၢခရံာ်အိၣ်ဖျဲၣ်ထီၣ်အဆၢကတီၢ်အိၣ်ဒီးတၢ်ကိၢ်တၢ်ဂီၤတဂ့ၤနီၤ, ပကလီၤဂာ်ဒ်သိး ဝ့ၢ်ဘ့းသလ့ဃ့ၣ်လၢဝ့ၢ်ဆံးဆံးဖိ, မ့မ့ၢ်ဝ့ၢ်ဆံးဆံးဖိဘၣ်ဆၣ်သနာ်က့ တူၢ်လိာ်ဝဲဒၣ်ကစၢ်ခရံာ်အတၢ်အိၣ်ဖျဲၣ်န့ၣ်နီၤ, ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမံန့ၣ်လီၤ. မ်ယွၤကဆိၣ်ဂ့ၤက့ၤဝဲဒၣ် ကစၢ်ယွၤကလုၢ်ကထါတဆံးတက့ၢ်ဒီး ဆိၣ်ဂ့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.